ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December လၢာ် မ့ၢ်ဝဲဒၣ် 31 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤန့ၣ် မ့ၢ်ဝဲဒၣ်လါ December လၢာ်လံနီၤ 2024 နံၣ်နီၤ. ဒီးတနံၤညါအံၤ တဲဘၣ်ဘၣ်တၢ်ကစီၣ်အခိၣ်တီအိၣ်ဝဲခံထံၣ်နီၤ မ့ၢ်တၢ်ကစီၣ်လၢတၢ်ဃူတၢ်ဖိးအဂီၢ်လီၤနီၤ. ဒီးကညီဖီၣ်စုကဝဲၤအတၢ်ဃူတၢ်ဖိးန့ၣ် အရ့ဒိၣ်ဝဲလၢပပှၤကလုာ်အဂီၢ်နီၤ. အဂ့ၢ်န့ၣ် BGF စံးဝဲနီၤ. ခံဘိတဘိန့ၣ် ဆၢကတီၢ်ခဲအံၤန့ၣ် ကညီဖိတဖၣ်ကြၢးလၢကထုးဖှိၣ်လိာ်သး DKBA စံးဝဲနီၤ. ဘၣ်ဃးလၢ BGF ဒီး DKBA တၢ်ကစီၣ်နီၤ. ဆၢကတီၢ်လၢပဘၣ်အိၣ်ဃူအိၣ်ဖိးနီၤတဲဒၣ် ဒီးအကတၢၢ်တခါန့ၣ် ယကတဲပၠးဘၣ်ဘၣ်ဃးလၢနီၣ်တယၢ်နီၤ မုၢ်ယဲၢ်ခွံယဲၢ်အဂ့ၢ်နီၤ. ဘၣ်ဃးလၢဒံကိဒံနီၤ. ဒံကိဒံန့ၣ်မ့ၢ်ဝဲဒၣ်ဒံမတၤမး ယကတဲပၠးမးနီၤ. ယကတဲဃုာ်ဒီးတၢ်ကစီၣ်တခါန့ၣ်လီၤနီၤ. ကညီဖီၣ်စုကဝဲၤအတၢ်ဃူတၢ်ဖိးန့ၣ် အရ့ဒိၣ်ဝဲလၢပပှၤကလုာ်အဂီၢ်အဂ့ၢ်န့ၣ် BGF စံးဝဲနီၤ. တၢ်မၤနၢၤအဂီၢ်နီၤ မ့ၢ်မၤတၢ်ထဲတဒူၣ်တထၢန့ၣ် တၢ်ကီတၢ်ခဲကအိၣ်ဝဲဒၣ်အဖီခိၣ်နီၤ. ကညီဖီၣ်စုကဝဲၤကရူၢ်ကရၢအတၢ်ဃူတၢ်ဖိးန့ၣ် အရ့ဒိၣ်ဝဲဒၣ်လၢပပှၤဒီတကလုာ်အဂီၢ်အဂ့ၢ် သုးခိးကီၢ်ဆၢနီၤ BGF သုးဟီၣ်ကဝီၤနီၣ်ဂံၢ်ခံ အသုးဟီၣ်ကဝီၤမူဒါခိၣ် သုးခိၣ်ကျၢၢ်ဖိ စီၤတ့ၣ်ဝ့ စံးဝဲဒၣ်ဖဲ လါ December 30 သီအံၤလၢလီၤဘၣ်ဝဲဒၣ် 2764 နံၣ် ကညီနံၣ်ထီၣ်သီမုၢ်နံၤလၢလီၤဘၣ်ဝဲဒၣ်လၢတၢ်မၤလၤကပီၤဖဲ မၠဲၣ်ကၠံဂုၤဟီၣ်ကဝီၤလီၤဆီအဆၢကတီၢ်န့ၣ်လီၤ. လၢကညီနံၣ်ထီၣ်သီအပူၤ ကညီဖီၣ်စုကဝဲၤကရူၢ်ကရၢသ့ၣ်တဖၣ်အဂီၢ် သုးခိၣ်ကျၢၢ်ဖိ စီၤတ့ၣ်ဝ့ စံးဝဲဒၣ်လၢ ပပှၤဖီၣ်တၢ်စုကဝဲၤသ့ၣ်တဖၣ်အံၤန့ၣ် ပအဲၣ်ဒိးထံၣ်လၢ ကအိၣ်ဃူအိၣ်ဖိးလီၤ အရ့ဒိၣ်ကတၢၢ်လီၤနီၤ. ပကမၤတၢ်ထဲတဖုတဒူၣ်န့ၣ် တၢ်ကီတၢ်ခဲကအိၣ်ဝဲလီၤ. ပဂုာ်ကျဲးစၢး ဃုစ့ၢ်ကီးကျဲ ထံၣ်လိာ်အိၣ်ဖှိၣ်လိာ်သးတဘျုးဘျီလံလၢပပှၤကလုာ်အဂီၢ် ဖီၣ်စုကဝဲၤသ့ၣ်တဖၣ်အံၤန့ၣ် က့ၤအိၣ်ဃုာ်ပာ်ဖှိၣ်မၤသကိးတၢ်တဒူၣ်ဃီတထၢဃီ ကန့ၢ်ကသ့ဝဲအဂီၢ်န့ၣ်လီၤ. ပတၢ်ဃူတၢ်ဖိးမ့ၢ်အိၣ်မး ပမၤနၢၤတၢ်ကသ့လီၤ. အဃိန့ၣ် ယထံၣ်လၢယပှၤဖီၣ်တၢ်စုကဝဲၤသ့ၣ်တဖၣ် အတၢ်ဃူတၢ်ဖိးန့ၣ် အရ့ဒိၣ်သပှၢ်ကတၢၢ်လၢ ပပှၤဒီတကလုာ်အဂီၢ်အဂ့ၢ်န့ၣ် အဂ့ၢ်န့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါနီၤ ကညီနံၣ်ထီၣ်သီလါထီၣ်သီအပူၤအံၤန့ၣ် ပကအဲၣ်ဒိးထံၣ်လၢပပှၤကလုာ်သ့ၣ်တဖၣ် တဘၣ်ကီဘၣ်ခဲဘၣ်ဒီးနီၤ ကဘၣ်မုာ်ဘၣ်ခုၣ်ဝဲဒၣ်ထီဘိအဂ့ၢ်န့ၣ် သုးခိၣ်ကျၢၢ်ဖိစီၤတ့ၣ်ဝ့ တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. တကတီၢ်ဃီ မၠဲၣ်ကၠံဂုၤဟီၣ်ကဝီၤအံၤန့ၣ် ကဲထီၣ်က့ၤဒ်သိး ပှၤဘၣ်ကီဘၣ်ခဲ ဟဲက့ၤအိၣ်ဖှိၣ်တၢ်လီၢ်အဖီခိၣ်နီၤ ဒ်သိးပကအိၣ်က့ၤဒီး ပနီၢ်ကစၢ်အဘူၣ်အတီၢ် ပကညီဖိအတၢ်လိၣ်ဘၣ် ဒ်အမ့ၢ် တၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် မူဒါအိၣ်ဝဲဒၣ်လၢ ကညီဖိလီၢ်ဘူးလီၢ်ယံၤခဲလၢာ်အစုပူၤလီၤအဂ့ၢ် BGF ကရၢခိၣ် သုးခိၣ်ကျၢၢ်ဂီၢ်ဂ့ၢ် စီၤထိၣ်လဲၣ် တဲလီၤဝဲဒၣ်ဖဲ တၢ်မၤမူးတၢ်ရဲၣ်တၢ်ကျဲၤအဆၢကတီၢ်န့ၣ်လီၤ. ဒ်န့ၣ်အသိး ဖဲတၢ်မၤလၤကပီၤဝဲဒၣ်ကညီနံၣ်ထီၣ်သီ ဘျီဝဲန့ၣ် ကမျၢၢ်ဟဲထီၣ်တၢ်ရဲၣ်တၢ် ကမျၢၢ်လၢဟဲထီၣ်ဝဲဒၣ်တၢ်ရဲၣ်တၢ်ကျဲၤတဖၣ်အိၣ်ဒီး တၢ်ကိးသတြီထီၣ်လွံၢ်ထံၣ်ဒ်အမ့ၢ်ဝဲဒၣ် ကညီနံၣ်ထီၣ်သီအံၤန့ၣ်မ့ၢ်ပမုၢ်နံၤနီၤ ကညီနံၣ်ထီၣ်သီမုၢ်နံၤပမုၢ်နံၤ ခံထံၣ်တထံၣ်န့ၣ် ထုးဖျါထီၣ်ကညီလုၢ်လၢ်ပတၢ်ပဘၣ်မၤနီၤ သၢထံၣ်တထံၣ်န့ၣ် ထုးဖျါထီၣ်ကညီတၢ်ဃံတၢ်လၤပဘၣ်မၤ လွံၢ်ထံၣ်တထံၣ်န့ၣ် ကလုာ်တၢ်ဂုၤထီၣ်ပသီထီၣ်အမူဒါနီၤ ပမူဒါသ့ၣ်တဖၣ်န့ၣ်လီၤ. ဖဲမၠဲၣ်ကၠံဂုၤဟီၣ်ကဝီၤလီၤဆီ မၤလၤကပီၤဝဲဒၣ် 30 ဝီတဝီနီၤ 2764 နံၣ် ကညီနံၣ်ထီၣ်သီမုၢ်နံၤဘျီဝဲအံၤန့ၣ်နီၤ လီၢ်ကဝီၤသုးခိးကီၢ်ဆၢခိၣ်နၢ်ပှၤဘၣ်မူဘၣ်ဒါတဖၣ်နီၤ လီၢ်ကဝီၤဒူသဝီခိၣ်နၢ် ပှၤဘၣ်မူဘၣ်ဒါတဖၣ် တၢ်ဘူၣ်တၢ်ဘါခိၣ်နၢ်တဖၣ်ဃုာ်ဒီး ကမျၢၢ်ခဲလၢာ်ပှၤကညီကအိၣ်ဝဲဒၣ် 200,000 ဃၣ်ဃၣ် ဟဲထီၣ်မၤလၤကပီၤသကိးဝဲဒၣ်ဒီး တၢ်ရဲၣ်တၢ်ကျဲၤအပူၤ တၢ်ပာ်ဖျါထီၣ်ဝဲဒၣ်ကညီနံၣ်ထီၣ်သီ ဟဲကဲထီၣ်သးအဂ့ၢ်န့ၣ် ဖံဘံယီၤ ဟဲကဲထီၣ်သးအဂ့ၢ်ဃုာ်ဒီး သုးကီၣ်ကး ကညီကီၢ်စဲၣ် ကိတိာ်ခိၣ်ကျၢၢ်အလံာ်ဟ့ၣ်ယုၢ်သ့ၣ်တဖၣ်စ့ၢ်ကီး ဘၣ်တၢ်ပာ်ဖျါထီၣ်အီၤန့ၣ်လီၤ. ဒုၣ်ဒါသုးမီၤစိရိၤတကပၤနာ်က့န့ၣ် ဆှၢဃာ်ဝဲလံာ်ဟ့ၣ်ယုၢ်လၢ ကညီနံၣ်ထီၣ်သီဖဲ ခီတီၢ်ပူၤမ့ၢ်နီၤ, ပာ်ဖျါထီၣ်ဝဲက့နီၤ, ဘၣ်ဆၣ်နာ်က့န့ၣ် အလံာ်ဟ့ၣ်ယုၢ်န့ၣ် ကွဲးလၢတၢ်မုၢ်တၢ်ခုၣ်က့မ့ၢ်နီၤ, ဘၣ်ဆၣ်သနာ်က့လၢအဝဲသ့ၣ်ဃီန့ၣ် လၢပဝဲဒၣ်သုးက့ယဲၢ်ဒီးသုးက့တၢတပၤန့ၣ် အကဘီယူၤဟဲတၢၤလီၤတၢ်ဖဲပှၤကညီမၤနံၣ်ထီၣ်သီနီၤ, ပှၤမၤနံၣ်ထီၣ်သီဖဲ သုးက့တၢဖဲ ယိၤကျါသဝီနီၤ, တဲဝဲဒၣ်ဖဲယိၤကျါသဝီန့ၣ် ဖဲပမၤနံၣ်ထီၣ်သီဖဲလါ December သီ30 ဖဲမဟါတနံၤန့ၣ်နီၤ, အဝဲဂီၤခီန့ၣ် ပှၤမၤ တၢ်အိၣ်သးတဂ့ၤဘၣ်န့ၣ် ကဘီယူၤန့ၣ် ဟဲဆှၢကတၢၢ်လၢ28သီ 29သီလံမ့ၢ်နီၤ, ဘၣ်န့ၣ် 28သီမုၢ်ဟါခီန့ၣ် ပှၤထီၣ်ခးဝဲဒၣ်ကတၢၢ်တံၢ်စခါနီၤ, ဖဲပှၤထီၣ်ခးကတၢၢ်တံၢ်စခါအဃိန့ၣ် 29သီလီၤန့ၣ် ဒုၣ်ဒါသုးမီၤစိရိၤန့ၣ် ကဘီယူၤဟဲဆှၢဝဲဒၣ်ဖဲန့ၣ်ဘျီန့ၣ် ပှၤမၤနံၣ်ထီၣ်သီနံၤန့ၣ် အဝဲဟဲတၢၤလီၤမ့ၣ်ပိၢ်သီဖျၢၣ်သုးက့တၢနီၤ, ဘၣ်လၢပှၤမၤနံၣ်ထီၣ်သီဝံၤလံမ့ၢ် မ့ၢ်မၤတဝံၤဒီး မ့ၢ်တၢၤလၢပှၤမၤနံၣ်ထီၣ်သီကျဲအကျါဒီး ကဘၣ်ဒိဘၣ်ထံးဒီးကမျၢၢ်ထံဖိဒီဒူၣ်ထၢလီၤနီၤ, တဲဝဲသ့ၣ်ညါဝဲလၢပှၤမၤနံၣ်ထီၣ်သီအဃိန့ၣ် ပှၤမၤနံၣ်ထီၣ်သီဝံၤန့ၣ် ပဝဲဒၣ်ကရၢခိၣ်ခံဂၤ ကရၢခိၣ်ခံဂၤန့ၣ်ရဲၣ်ဃီ ပဒိၣ်ကျၢၤစ့နီၤ, အဝဲက့ၤထီၣ်ဝဲဆၢကတီၢ်န့ၣ် ဝဲဒၣ်ကဘီယူၤဟဲလူၤတၢၤလီၤဒီးမ့ၣ်ပိၢ်သၢဖျၢၣ်နီၤ, ဒီးတကးဒံးဘၣ်လၢပဝဲဒၣ်သုးက့ယဲၢ်ပူၤလၢ နိၣ်ဖီထံနီၤ, နိၣ်ဖီထံတၢ်ဘူးဒီးကတၢၢ်တံၢ်မ့ၢ်နီၤ, ကတၢၢ်တံၢ်လၢမုၢ်နုာ်တကပၤန့ၣ် ဟဲတၢၤလီၤမ့ၣ်ပိၢ်ဖဲန့ၣ်က့န့ၣ် ပှၤမၤနံၣ်ထီၣ်သီနီၤ, ကန့ၣ်အတၢ်တဲဒီးတၢ်မၤန့ၣ် တလိၤဘၣ်နီၤ, ဒုၣ်ဒါသုးမီၤစိရိၤန့ၣ် နာ်တသ့ဘၣ်နီၤ, ဒီးလၢကတၢၢ်တံၢ်စခါပှၤထီၣ်ဒုးဝဲန့ၣ်နီၤ, တၢ်ကစီၣ်ပာ်ဖျါန့ၣ် BGF န့ၣ် ပာ်ဖှိၣ်မၤသကိးက့မ့ၢ်, တၢ်ကစီၣ်န့ၣ်ကွဲးဒ်န့ၣ် ခေတ်သစ် Media န့ၣ် ကွဲးဒ်န့ၣ်က့နီၤ, လၢ Salween Press နာ်က့န့ၣ် ကွဲးဒ်န့ၣ်က့, ဘၣ်ဆၣ်န့ၣ် ပှၤတဲလၢဒ်ကျါန့ၣ် အတပာ်ဖှိၣ်မၤသကိးဘၣ်, အိၣ်လၢအတၢ်ဂုၤကသးနီၤ, နာ်က့တပူၤန့ၣ်မ့ၢ်ဘၣ် မ့ၢ်တၢ်ခးပှၤဘၣ်န့ၣ် မ့ၢ်ဂုၤကသးဒ်န့ၣ် ကိးညါဒံးမ့ၢ်နီၤ, အမ့ၢ်ခးကဒီးမီၤစိရိၤဒီး ပလဲၤထီၣ်ခးမီၤစိရိၤဒီး ပနာ်မ့ၢ်နီၤ, ဘၣ်တဲလၢတၢ်ကစီၣ်န့ၣ် လၢအမုာ်မ့ၢ်န့ၣ် ဒီးယကစးတဲဘၣ်ဃးဒီးလၢ BGF, sorry လၢခါန့ၣ် DKBA နီၤ, democracy အကျိုးပြုနီၤ, DKBA အဝဲနာ်က့မၤနံၣ်ထီၣ်သီန့ၣ် တဲလီၤတၢ်လၢကဘၣ်မၤအိၣ်ဃူအိၣ်ဖိး တဲဝဲန့ၣ်စ့ၢ်ကီးန့ၣ်လီၤနီၤ. တဲဝဲဒၣ်ဆၢကတီၢ်ခဲခါအံၤန့ၣ် မ့ၢ်ဆၢကတီၢ်အကြၢးအဘၣ်လၢကညီဖိတဖၣ် ကဘၣ်ထုးဖှိၣ်လိာ်သးအဂ့ၢ်နီၤ, ကညီဖီၣ်စုကဝဲၤခိၣ်နၢ်တဖၣ်စံးဝဲနီၤ. ခဲခါဆၢကတီၢ်ခါအံၤ မ့ၢ်ဆၢကတီၢ်အကြၢးအဘၣ်လၢကညီဖိတဖၣ် ကထုးဖှိၣ်ပာ်ဖှိၣ်လိာ်က့ၤသးအဂ့ၢ်နီၤ, ကညီဖီၣ်စုကဝဲၤခိၣ်နၢ်တဖၣ်စံးဝဲလၢ တၢ်မၤလၤကပီၤ ကညီနံၣ်ထီၣ်သီအမူးတၢ်ရဲၣ်တၢ်ကျဲၤဖဲ KNU ကညီကလုာ်စၢဖှိၣ်ကရၢသုးက့ဃု ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ် မီခံကရူၢ် ကလီၤဝီသဝီအပူၤန့ၣ်လီၤ. ပကညီဖီၣ်စုကဝဲၤကရူၢ်ကရၢသ့ၣ်တဖၣ်အံၤန့ၣ် အတၢ်ပနီၣ်ဘဲးတစ့ မ့ၢ်တဒ်သိးလိာ်သးဘၣ်ဆၣ် အတၢ်ပညိၣ်ဖီတၢၣ်မ့ၢ်ဒၣ်တၢ်ဒ်သိးသိးလီၤအဃိနီၤ, ဒ်သိးကအိၣ်က့ၤလၢနီတယၢ်တဘ့ၣ်ဃီဖီလာ်အဂီၢ် ဆၢကတီၢ်ဘၣ်လၢကထုးဖှိၣ် ကထိၣ်ဃူထိၣ်ဖိးလိာ်က့ၤသးလံအဂ့ၢ်န့ၣ် democracy တၢ်ဘၣ်ဘျုးကရၢသုးမုၢ်ဒိၣ်နီၤ DKBA သုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်စိ စီၤၡ့ဝၣ် စံးလီၤဝဲဒၣ်လၢမူးတၢ်ရဲၣ်တၢ်ကျဲၤအပူၤဒ်အံၤန့ၣ်လီၤ. အဝဲစံးဝဲလၢပပှၤကညီအံၤန့ၣ် ပဘဲးတစ့ မ့ၢ်တဒ်သိးလိာ်သးဘၣ်ဆၣ်နီၤ, ပတၢ်ပညိၣ်တၢ်တိာ်ပာ်မ့ၢ်တၢ်ဒ်သိးသိးလီၤနီၤ, လၢကမျၢၢ်ကအိၣ်ဘၣ်မုာ်ဘၣ်ခုၣ်အဂီၢ် တသ့ဖဲအသ့န့ၣ်မၤဝဲလီၤနီၤ, တၢ်အိၣ်သးတကီၢ်ခါအံၤအါတက့ၢ်န့ၣ် ပှၤကိးဖုဒီးသူၣ်ဆူၣ်သးဂဲၤဝဲလၢ သးဂဲၤဝဲလီၤနီၤ. အဃိန့ၣ် အပူၤကွံာ်မ့ၢ်မၤဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ် မုၢ်တနံၤန့ၣ် ဒ်သိးကအိၣ်က့ၤလၢနီတယၢ်တဘ့ၣ်ဃီဖီလာ်အဂီၢ်, ဒ်သိးကဘၣ်ဂီၢ်ဖိးဒ့လိာ်သးအဂီၢ်န့ၣ် အနံၣ်အလါအဆၢကတီၢ်ဘၣ်လံဒီးနီၤ ပပှၤကလုာ်တဖၣ်အံၤ ဘူးထီၣ်လၢကထိၣ်ဃူထိၣ်ဖိးလိာ်သးလံနီၤ အိၣ်တ့ၢ်က့ၤဒၣ်ထဲတၢ်ဆၢကတီၢ်တစဲးဖိလီၤအဂ့ၢ်န့ၣ် စံးလီၤဝဲဒၣ်န့ၣ်လီၤ. ဒ်န့ၣ်အသိးကညီ ဒီကလုာ်ဂီၤသးကရၢသုးရ့ၣ်ဃိး အသုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၢ် စီၤအဲၣ်မၠးထူလၢအဟဲထီၣ်ဝဲဒၣ်နံၣ်ထီၣ်သီမူးဘျီဝဲအံၤ စံးစ့ၢ်ကီးဝဲလၢ ကသူၣ်ထီၣ်က့ၤတၢ်ဃူတၢ်ဖိးအဂီၢ် ကကွၢ်ကပၤလိာ်က့ၤသးတၢ်ဂံၢ်စၢ်ဘါစၢ်ဒီး ပျၢ်လိာ်သးတၢ်ကမၣ်အဂ့ၢ်န့ၣ်လီၤ. အဝဲစံးဝဲလၢ တၢ်အဲၣ်ပှၤကလုာ်န့ၣ် သုတတဲထဲပထးခိၣ်တဂ့ၤ, ဒ်ပထးခိၣ်တဲလၢပအဲၣ်ပပှၤကလုာ်အဃိန့ၣ် အသိးန့ၣ် ပ ပနီၢ်ကစၢ်စ့ၢ်ကီး ပကဘၣ်မၤတၢ်လၢပပှၤကလုာ်အဂီၢ်န့ၣ်လီၤ. ပဝဲကိးဂၤဒဲးန့ၣ် ခီဖျိပအိၣ်ဒီးတၢ်ဂံၢ်စၢ်ဘါစၢ်အဃိ ပမၤကမၣ်လိာ်ပသးသ့ဝဲအဖီခိၣ်န့ၣ် မ့ၢ်မ်ပကပျၢ်လိာ်က့ၤသးတၢ်ကမၣ်ဒီး ကသးပ့ၤနီၣ်ကွံာ်တၢ်တဂ့ၤတဘၣ် တၢ်တဃူတဖိးတဖၣ်ဒီး သူၣ်ထီၣ်က့ၤတၢ်အဲၣ်တၢ်ကွံ တၢ်ဃူတၢ်ဖိးလၢနံၣ်လၢကဟဲသ့ၣ်တဖၣ်အဂ့ၢ် စံးဝဲဒၣ်န့ၣ်လီၤ. တကတီၢ်ဃီန့ၣ် ပမၤဃူမၤဖိးပပှၤကလုာ်မ့ၢ်တသ့န့ၣ် မ်ပတသုတမၤသးခုဒုၣ်ဒါတဂ့ၤဒီး နံၣ်ထီၣ်အသီအံၤအပူၤ ပဝဲကညီဖိကိးဂၤဒဲး ပကအိၣ်မူဒ်ပှၤကညီအတၢ်အိၣ်မူဒီး မၤပှၤကညီအတၢ်မၤအဂ့ၢ် ကညီဒီကလုာ်သးကရၢ KNDO သုးရ့ၣ်ဃိး အသုးရ့ၣ်ခိၣ်သုးခိၣ်ဒိၣ်ဂီၢ်ဂ့ၢ် စီၤအဲၣ်မြၣ်ထူ စံးအါထီၣ်ဝဲစ့ၢ်ကီးဝဲဒၣ်န့ၣ်လီၤ. တၢ်မၤလၤကပီၤကညီနံၣ်ထီၣ်သီ မူတၢ်ရဲၣ်တၢ်ကျဲၤအံၤန့ၣ် ဒံၣ်မိၣ်ကရ့ၣ်စံၣ် တၢ်ဘၣ်ဘျုးကညီသုးမုၢ်ဒိၣ် DKBA ခိၣ်နၢ် ကညီဒီကလုာ်သးကရၢ KNDO သုးရ့ၣ်ဃိး ပှၤဘၣ်မူဘၣ်ဒါတဖၣ်အမဲာ်ညါ KNLA န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 201 ပှၤဘၣ်မူဘၣ်ဒါန့ၣ် KTLA န့ၣ် ကီၢ်သူလ့ၤသုးမုၢ်ဒိၣ် 6 ဒီး KNU ခၢၣ်စးခိၣ်နၢ်ပှၤဘၣ်မူဘၣ်ဒါတဖၣ် ဟဲထီၣ်ပာ်ဖှိၣ်မၤဝဲ ပာ်ဖှိၣ်ဝဲအသးန့ၣ်လီၤ. ဒီးတၢ်ရဲၣ်တၢ်ကျဲၤအပူၤ အိၣ်ဝဲဒီးခိၣ်နၢ်ပှၤဘၣ်မူဘၣ်ဒါတဖၣ် ကတိၤဟ့ၣ်ဂံၢ်ဟ့ၣ်ဘါလီၤဝဲတၢ်အမဲာ်ညါန့ၣ် တၢ်မၤလၤကပီၤက့ၤစ့ၢ်ကီးဝဲ သူၣ်က့သးပှၢ်ဒီးသိၣ်ဒူသ့ၣ်တဖၣ်န့ၣ်လီၤ. တနံၤအံၤကညီ နံၣ်ထီၣ်သီမူတၢ်ရဲၣ်တၢ်ကျဲၤအပူၤန့ၣ် ခိၣ်နၢ်ပှၤဘၣ်မူဘၣ်ဒါ သုးမုၢ်သံၣ်ဘိဒီးလီၢ်ကဝီၤဖိတဖၣ် ပာ်ဖှိၣ်သးခဲလၢာ် အိၣ်ဝဲလၢအဂၤ 1000 ဂၤဃၣ်ဃၣ်န့ၣ်လီၤ. ပမၤလၤကပီၤကညီနံၣ်ထီၣ်သီတတီၤလၢ DKBA တၢ်လီၢ်န့ၣ် အဃိလၢအဝဲတတီၤန့ၣ်လၢခီၣ်ထီၣ်ပူၤန့ၣ် ကဲသိးန့ၣ် ခီၣ်ထီၣ်ပူၤန့ၣ် ဒ်သိးပသ့ၣ်ညါလၢအပူၤတ့ၢ်လံန့ၣ် အဝဲဒၣ် ဒုၣ်ဒါမီၤစိရိၤန့ၣ် အၢၣ်လီၤဝဲလၢခီၣ်ထီၣ်ပူၤန့ၣ် တမ့ၢ်တၢ်ဒုးတၢ်ယၤဟီၣ်ကဝီၤနီၤ. ကဲသိးန့ၣ် နမ့ၢ်မၤဘူၣ်မၤပှဲၤန့ၣ် နသးဆူၣ်တကဲးမးနီၤ. မ့ၢ်လၢပဝဲတၢ်ဒုးတၢ်ယၤဟီၣ်ကဝီၤဒ်သိး သုးက့တၢ သုးက့ယဲၢ်န့ၣ် ကဘီယူၤဟဲခးလီၤတၢ်လံနီၤ. ဒီးမၤဒၣ်ဝဲလၢတတီၤဃီန့ၣ်လၢ DKBA တၢ်လီၢ်မးနီၤ. ပှၤကညီဟဲထီၣ်ဝဲဒၣ်ဂၤလၢ 1000 ယံၤနီၤ. မ့မ့ၢ်လၢခီၣ်ထီၣ်ပူၤန့ၣ် အါအီၤန့ၣ် ပာ်ဖျါဝဲဒၣ်ပှၤ 2000 ဃၣ်ဃၣ်ညါနီၤ. န DKBA သ့ၣ်ဂ့ၤနီၤ BGF သ့ၣ်ဂ့ၤ မ့ၢ်တၢ်ပာ်သးကမ့ၢ်အိၣ်န့ၣ်ဒီး တဲဝဲတယံာ်လၢၤဘၣ်နီၤ အိၣ်ဒၣ်လၢတၢ်ဆၢကတီၢ်တကဲးလၢ်နီၤ. ပကဘၣ်ထူဃိထူဖိးလိာ်က့ၤသးဒီး ပကဘၣ်ပာ်ဖှိၣ်မၤသကိးတၢ်တခါခီမးနီၤ. တၢ်ဂ့ၢ်တၢ်ကျိၤန့ၣ် အလိၤသးလၢတဲ မင်းအောင်လှိုင် အဘီမးနီၤ အကၠီမ့မ့ၢ်တဲဒၣ်န့ၣ် အတဲဝဲတၢ်ဂ့ၢ်တခါယဲလီၤနီၤ. အဝဲန့ၣ် အကွဲးတၢ်ကစီၣ်လၢ Telegram န့ၣ် ထံၣ်ဝဲယဲမးနီၤ. လၢပှၤဖီၣ်လီၤတၢ်ကစီၣ်န့ၣ် ထံၣ်ဝဲအဃိန့ၣ် အဝဲတဲဝဲ တဲဆိဝဲလံနီၤ. တဲမ့မ့ၢ်လၢမင်းအောင်လှိုင်ဒ် 2025 န့ၣ်ဒ် ကဘၣ်ပျိးမးနီၤ. ပှၤကညီမ့ၢ်ဃူမ့ၢ်ဖိးမ့ၢ်တၢ်ဒုးဒီးထံၣ်န့ၣ် လၢရခၢၣ်ဃီဒီးပျိးလံမးနီၤ. ဘၣ်တဲလၢပျိးလံသ့လီၤ. ကန့ၣ်အသိးန့ၣ် ဘၣ်ဃးဒီးလၢ ယကတဲမ့ၢ် ယကတဲဘၣ်ဃးနီၣ်တယၢ်နီၤ, နီၣ်တယၢ်န့ၣ် ယချၢဃံန့ၣ်အိၣ်မးနီၤ, အယဲၢ်န့ၣ် ပျးသးန့ၣ် ကွၢ်ထံမးနီၤ, ကွၢ်မ့ၢ်ရှဲနီၤ, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံမးနီၤ, ဘၣ်လၢဖဲအဖီခိၣ်န့ၣ် အိၣ်နွံဘိမးနီၤ, လၢအလီၤလိၤလိၤလၢတၢ်ဖီလာ်နီၤ, လၢအဝဲဒၣ် 160 degree ဘၣ်တဲယဲနီၤ, 60 degree န့ၣ် ကအိၣ်ဝဲဒၣ် တပၤန့ၣ် လွံၢ်ဘိလွံၢ်ဘိလီၤဒီး ခၢၣ်သးန့ၣ်အိၣ်တဘိဒီး ကဲဝဲဒၣ်ခွံဘိန့ၣ်နီၤ, ကန့ၣ်အသိးန့ၣ် လၢပှၤ post လီၤဝဲလၢ ဘၣ်တဲယဲနီၤ, ပကိးညါသရၣ်မုၣ်တဂၤန့ၣ် သရၣ်မုၣ်မ့ၢ်လါစ့ဖီနီၤ, အတဲလီၤဝဲန့ၣ်နီၤ, ဒီးပှၤတဲဆၢအီၤဘျုးဂၤညါနီၤ, မ့ၢ်ပှၤတဲဆၢအီၤန့ၣ် တဲဝဲလၢဘၣ်ဃးလၢ မုၢ်ယဲၢ်ခွံယဲၢ်န့ၣ် ကဲဝဲဒံကိဒံမးနီၤ, တၢ်မ့ၢ်ဒံကိဒံတၢ်ဂ့ၢ်န့ၣ် ပှၤတတဲနီတဂၤဘၣ်အဃိန့ၣ် ယဃုလီၤတံၢ်ဘၣ်ဒံကိဒံန့ၣ် ယသ့ၣ်ညါက့မး အိၣ်ဒၣ်လၢ Google လီၤ ယကွၢ်လီၤတံၢ်က့ၤဒီး တၢ်လၢဒံကိဒံန့ၣ် ဝဲဒၣ်ကီၢ်သူလ့ၤန့ၣ် လၢခီၣ်ထံးန့ၣ် ပဃ့ထံဃ့ကီၢ်န့ၣ် ဃ့ဝဲဒၣ်ဒံကိဒံမးနီၤ, တၢ်ဒံကိဒံန့ၣ်လၢာ်လီၤမးနီၤ, ဘၣ်လၢအ့ၣ်ယၣ်ဝတံၤန့ၣ် လၢအ့ၣ်ယၣ်ဝတံၤထံကျိလၢ ပသ့ၣ်မၠီမၠီလၢတပၤနီၤ တၢ်န့ၣ်အ့ၣ်ယၣ်ဝတံၤမးနီၤ, တၢ်လီၢ်ကဝီၤနီၤ ဒံကိဒံန့ၣ် အဝဲဒၣ်အဝဲဒ်န့ၣ် သးယၣ်ဝတံၤ, သးယၣ်ဝတံၤန့ၣ် အကဲပူၤဒံးဒီးအ့ၣ်ယၣ်ဝတံၤမးနီၤ, သးယၣ်ဝတံၤကမ့ၢ်ဝဲဒၣ်မကွ့ဘၣ်ဒီးနီၤ, တၢ်လီၢ်တၢ်ကျဲမံၤန့ၣ် ကိးလၢတဘၣ်ယၤ, ဘျီတၢ်လၢက့ၤဒူၣ်မဒံန့ၣ် က့ၤဒူၣ်မံၤန့ၣ်မ့ၢ်တီအူဧါ, တီအူဒ်မ့ၢ်ဘၣ်, ဘၣ်တီအူန့ၣ်မ့ၢ်လၢ ဇ့ယၣ်ဝတံၤနီၤ, က့ၤဒူၣ်မဒံနီၤ, ဒီးဒွရဝတံၤနာ်က့န့ၣ် တသ့ၣ်ညါဘၣ်နီၤ တၢ်လီၢ်တၢ်ကျဲန့ၣ် စးထီၣ်ဝဲလၢ မကွ့လီၤဆူတီအူလီၤ တၢ်ဖီလာ်တခီပာ်ကွးန့ၣ် ကဲဝဲဒၣ် ဒံကိဒံမးနီၤ, ကွၢ်လၢဟီၣ်ခိၣ်ဂီၤပူၤန့ၣ် ဘၣ်တဲဒ်န့ၣ်မးနီၤ, ဘၣ်လၢဒံကိဒံန့ၣ် ပၣ်ဃုာ်ဒီး ကန္ဓဝတံၤနီၤ ဖးလၢခီၣ်ထံးကနီၤ, တၢန့ၣ် အ့ၣ်ယၣ်ဝတံၣ်နီၤ, ခံန့ၣ် သၣ်ယၣ်ဝတံၣ်, သၢန့ၣ် က့ဒူၣ်မတံၣ်နီၤ, လွံၢ်န့ၣ် ဒွၤရၣ်ဝတံၣ်, ယဲၢ်န့ၣ် ဒညၣ်ဝတံၣ်, ဃုန့ၣ်နၤ ဇ့ယၣ်ဝတံၣ်, နွံဂၤန့ၣ် ကၣ်ဒရၣ်ဝတံၣ်, ကၣ်ဒရၣ်ဝတံၣ်န့ၣ် ကရံၣ်နံၣ်ကီၢ်မ့ၢ်နီၤ, ကၣ်ဒရၣ်ဝတံၣ်တၢ်န့ၣ် တၢ်လၢကၣ်ဒရၣ်ဝတံၣ်န့ၣ် အိၣ်လၢကရံၣ်နံၣ်ကီၢ်နီၤ, ဟါသၣ်ဝတံၣ်ဒီးပကိမ့ၢ်နီၤ, မၠၣ်ဝတံၣ်ဒီးရၤမတံမ့ၢ်နီၤ, တၢ်န့ၣ် ဒ်န့ၣ်အိၣ်ဝဲဒၣ် ဒ်န့ၣ်အိၣ်ဝဲဒၣ်ခွံဖျၢၣ်မ့ၢ်နီၤ, တၢ်ဝဲဒၣ်ပှၤကညီန့ၣ် ကိးလၢညီမ့ၢ်နီၤ, ကိးလၢဒံကိဒံနီၤ, မ့ၢ်ပျဲလံမ့ၢ်ဖျၢၣ် ကိးလၢတံၢ်မ့ၢ်နီၤ, တၢ်မ့ၢ်ပူၤလၢစးကတံၢ်နီၤ, တၢ်ယဲဒၣ်မၤဖးတၢ်အသးလီၤ, မ့ၢ်ဖးလီၤန့ၣ် ဘၣ်ကိးလၢဒံမ့ၢ်နီၤ, တၢ်န့ၣ်ဒ်န့ၣ် အိၣ်ခွံဒ်န့ၣ်, ပှၤဃ့ထံဃ့ကီၢ်လၢအခီၣ်ထံးန့ၣ် ဃ့ဝဲဒၣ်တၢ်လီၢ်န့ၣ် ခွံတီၤမ့ၢ်နီၤ, ဟီၣ်ကဝီၤခွံလိာ်န့ၣ်, ဟီၣ်ကဝီၤခွံလိာ်န့ၣ်လၢာ်မ့ၢ်နီၤ, သးလၢတီအူန့ၣ် တီအူဖီခိၣ်ဒီးမါတလ့မ့ၢ်နီၤ, ပှၤလၢစကဲန့ၣ်ပာ်မ့ၢ်နီၤ, မ့ၢ်ပာ်ဃုာ်လၢစကဲန့ၣ်ဘၣ်, မ့မ့ၢ်လၢ အဝဲဒၣ်ဟဲကရံၣ်နံၣ် ပှၤတယၤလၢအဝဲဒၣ် ရခၢၣ်သ့ၣ်ဒီး လၢအဝဲဒၣ် ဆီသ့ၣ်နီၤ လၢကခ့ၣ်သ့ၣ်တပာ်ဃုာ်ဘၣ်, အဝဲန့ၣ်ကပာ်ဃုာ်ဝဲဒၣ်ဖဲပတဲမုၢ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလၢစံးဘျုးမ်သရၣ်မၤနကွၢ်တၢ်ကစီၣ်အိၣ်ဆူၣ်လီၤကီမီၤန့ၢ်အကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.